ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယဟဲတုၤလၢသဝီတီၤပျၢ်ဒ့နီၤ, ယဟဲတုၤလၢသဝီတီၤပျၢ်ဒ့န့ၣ်နီၤ ယဟဲကၠီၤဃုာ်ဒီးတၢ်ဟ့ၣ်သ့ၣ်တဖၣ်နီၤ လၢပဒီပုၢ်ဝဲၢ်လွံၢ်ဂၤအံၤအဂီၢ်နီၤ, ယကပာ်တပၤခံဂၤ တပၤခံဂၤနီၤ, အဃိသတးန့ၣ် ပှၤလၢအဆှၢလီၤန့ၢ်ယၤစ့န့ၣ်နီၤ အဝဲဒၣ်မံၤဝဲဒၣ်လၢမုၢ်မုၢ်တဂၤ ဒီးဆၣ်လံတဂၤ, ဆၣ်လံတဂၤနီၤ ဝံသးစူၤ, တၢ်ခံဂၤန့ၣ် တဲဝဲဒၣ်အဒီပုၢ်ဝဲၢ်နီၤ, အဒီပုၢ်ဝဲၢ်န့ၣ်ဒီး အဝဲဒၣ်ဆှၢဃီၤဝဲဒၣ် တၢ်မၤစၢၤနီၤ, ဒီပုၢ်ဝဲၢ်ခံဂၤန့ၣ် အိၣ်ဝဲဒၣ်လၢတၢ်လီၢ်န့ၣ် ပကိးဝဲဒၣ်လၢ Perth နီၤ, လၢဝ့ၢ် Perth လၢကိးဝဲဒၣ်လၢ Western Australia နီၤ, လၢကီၢ် Australia, အဝဲဒၣ်ဆှၢဃီၤဝဲဒၣ်စ့လၢယစုပူၤခဲလၢာ်န့ၣ် 46,000 နီၤ, 46,000 န့ၣ် အဝဲဒၣ်မၢလီၤဃာ်ယၤလၢမၢဟဲဟ့ၣ်လီၤဝဲဒၣ် ဒီးပှၤမုၣ်ကမဲပှၤဖိၣ်ဃဲပှၤလၢအီၣ်တအိၣ်အီတအိၣ်အီတကူအီတလၢဘၣ်သ့ၣ်တဖၣ်န့ၣ်နီၤ 40,000 တဲဝဲဒၣ်နီၤ, ဒီးအိၣ်တ့ၢ်ဂ့ၤ 6,000 န့ၣ် တဲဝဲဒၣ်အဟ့ၣ်လီၤယၤလၢတၢ်ဟးထီၣ်က့ၤလီၤအဂီၢ်န့ၣ်လီၤနီၤ. အဃိသတးဒီးန့ၣ်ဒီး ပဒီပုၢ်ဝဲၢ်လွံၢ်ဒၢးအံၤန့ၣ် နဲဒၣ်နဟဲန့ၢ်လၢနမိၢ်ဂီၢ်နီၤ, နမိၢ်န့ၣ် တဲဟးတသ့ဘၣ် ဒ်လဲၣ်ဟီလဲၣ်, ဟးတသ့ဘၣ်နီၤ, နးတချုး မဲာ်ထံဒီးတၢ်စ့ဘၣ်, တၢ်နးတချုးနီၤ, လၢနဲဒၣ်တဂၤခီဒီး နီၢ်ဖှီၣ်နီၢ်နးက့လီၤ. မ့ၢ်အီၤ, အိၣ်တ့ၢ်က့ၤတပၤက့လီၤ. လဲၤကွၢ်ဂ့ၤဘၣ်ကဲဒ်န့ၣ် ဘျီတပၤဃီလံ. ဒီးလၢယဂၤဃီမးအံၤနဲဒၣ် တဘၣ်ဂီၢ်တဒိၣ်က့ဘၣ်နီၤ, မ့မ့ၢ်လၢတဘျုးဒုးဘၣ်အီၣ်က့နီၤ, ပှၤတလီၤဆီဒီးယၤက့ဘၣ်. လၢန့ၣ်ဂၤဒီး ထးခိၣ်ဟူးမှဲၤမှဲၤက့လီၤ, ပှၤတရဲပှၤအီၣ်တဘျုးနၤဧၢ ပၣ်ဃုာ်ဒီးယၤပျီ ထီၣ်က့ထီၣ်ကးလိာ်သးကယါနီၤ. အဃိသတးဒီးန့ၣ်နီၤ ပစံးဘျုးဘၣ်တၢ်ဒီပုၢ်ဝဲၢ်မုၣ်ခံဂၤနီၤ, အမံၤဝဲဒၣ်လၢမုၢ်မုၢ်တဂၤ ဒီးဆၣ်လံတဂၤဒိၣ်မးနီၤ, လၢအဝဲဒၣ်ဆှၢဃီၤန့ၢ်ပှၤတၢ်မၤစၢၤ 40,000 နီၤ, လၢပှၤဖှီၣ်ပှၤနီၢ်ဖှီၣ်နီၢ်နးသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢယကဘၣ်ဟဲဟ့ၣ်ဝံၤက့ၤဖဲဖဲအံၤနီၤ, ဖဲတၢ်လီၢ်တီၤပျၢ်ဒ့န့ၣ်လီၤ. ပတတဲအါထီၣ်တၢ်ဘၣ်နီၤ, ပတဲဒ်အါန့ၣ်ဒ်ကၠီၤမုၢ်ဂၤလီၤ. အဝဲအံၤ 40,000 နီၤ, 40,000 ကဲယကဟ့ၣ်လီၤဆိလၢတိခိၣ်တဂၤနီၤ, နဲဒၣ်ဘၣ်ကိးနမံၤယဲလဲၣ် ဒိၣ်မုၢ်ပှၢ် ပဲၣ်စ့, ပဲၣ်စ့မနၤမံမီၢ်တၢ်မုာ်ဧါ, ဆိကမိၣ်သးမ့ၢ်မံမီၢ်တၢ်မုာ် ညါသးခီၣ်ညါသး ကန့ၢ်ဘၣ်စ့လီၤ ကန့ၢ်အိၣ်ဘၣ်နီၤ, အိၣ်ဘၣ်ဘၣ်ဆၣ်ဘၣ်နီတမံၤဘၣ်, တၢ်ဘျုးနီၤ, တၢ်ဘျုးလီၤ. ခံဂၤတဂၤ, လၢနဲဒၣ်ဃီမး နဲပှၤကိးနမံၤယဲလီၤ. ထ့ၣ်ဖးဒိၣ်, ပြံက့ၤကလး နတၢ်န့ၣ်, ကိညါပှၢ်ထီၣ်လံ လၢညါဘီၣ်လၢညါဟးဒုးတညီဘၣ်နတၢ်အံၤ. ကဲ ဆူမဲာ်ညါတဂၤ, နဲဒၣ်မ့ၢ်နတဲနမံၤယဲလဲၣ် မိၢ်ကိး, ဂ့ၤဆၢ, ဒီးတရူးစုစဲးခဲ ပှၤကတဲလၢနသွံၣ်ဒိၣ်ဒီး, ကဲအံၤတဂၤန့ၣ် နဲဒၣ်န့ၣ် ဟဲန့ၢ်လၢနမိၢ်ဂီၢ်နီၤ, အံၤတဂၤအံၤ အဝဲဒၣ်သ့ၣ်ညါလီၤသးဒီးယၤဖးယံာ်လံနီၤ, လၢနီတပျိၤခါလၢညါလံ, ကဲ တရူးစုစဲးမ့ၢ်ညါန့ၣ်ခီ အဝဲအံၤန့ၣ်နီၤ ပစံးဘျုးစံးဖှိၣ်ဘၣ်ပှၤလၢအမၤစၢၤတၢ်သ့ၣ်တဖၣ်ဒိၣ်မးနီၤ, ပနာ်လၢ အဝဲဒၣ်နတၢ်ဟ့ၣ်သ့ၣ်တဖၣ်န့ၣ် ကကဲထီၣ်က့ၤဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢနကစၢ်ဂီၢ်ဒၣ်နဲလီၤနီၤ. ကဲ လွံၢ်ဂၤကျါန့ၣ် ဆိၣ်ဂ့ၤဆိၣ်ဝါကွၢ်တၢ်တဂၤမး, တၢ်ပှၤဟ့ၣ်သုတဂၤတမၢညါ. တၢ်ဘျုး, ဆိၣ်ဂ့ၤဝဲ, ဘၣ်ကွၢ်လၢပာ်ခီ, ကွၢ်လၢတၢ်ဖျၢၣ်အံၤ, ကဲ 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 ဆဲးခီ, ဆိၣ်ဂ့ၤ, စံးဘျုးကစၢ်ယွၤလၢဆိၣ်ဂ့ၤဝဲ, လၢခီဖျိလၢတၢ်ဟ့ၣ်သ့ၣ်တဖၣ်မး, ဒ်သိးသုသးပ့ၤနီၣ်ကစၢ်ယွၤလၢအဆိၣ်ဂ့ၤပှၤဒီး ဟ့ၣ်မၤစၢၤပှၤ, ပှၤလၢဟ့ၣ်မၤစၢၤတၢ်မး, ပှၤလၢဟ့ၣ်မၤစၢၤ တၢ်, လၢတၢ်ထုကဖၣ်, မ့ၢ် ဝံၤလံဧါ, ကတၢၢ်လံဧါ, ဒီးဖုၣ်ရၤလံ ဒီးတမၢညါနမၤမ့ၢ်ထီၣ်ကဲးမ့ၢ်နၤ, ကဲ မ့ၢ်တၢ်မၤဆိၣ်ဂ့ၤကဲးဖိယါ, ဆိၣ်ဂ့ၤ, ဆိၣ်ဂ့ၤကွၢ် မုၢ်မုၢ်ဒီးအပုၢ်မုၣ်, ပှၤလၢဟ့ၣ်မၤစၢၤနၤန့ၣ်, ဟ့ၣ်မၤစၢၤတၢ်, ကဲထိၣ်ကဲဘၣ်တၢ်, ကဲခိၣ်ကဲနၢ်, ဃံသူၣ်ဖှံသးညီ, မ့ၢ် မ့ၢ် မ့ၢ်, မၤထီၣ်ထီတုၤအံၤဆူညါဒီး ဖိဒီးလံၤဒီးပုၢ်ဒီးဝဲၢ်, မ့ၢ် လၢာ်လံဧါ, တၢ်ဘျုးဒိၣ်မးလီၤ. အဝဲန့ၣ်ဒီး ဟဲက့ၤလၢနလီၢ်စဲးဖိ ပကတဲကတၢၢ်ကတၢၢ်စဲး, အဝဲအံၤန့ၣ် မ့ၢ်တၢ်ဟဲဟ့ၣ်ဝဲဒၣ်လၢ ပှၤလၢအလိၣ်တၢ်မၤစၢၤသ့ၣ်တဖၣ်အဂီၢ်လွံၢ်ဂၤနီၤ, ပဟ့ၣ်လီၤတဂၤတမၢ, အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ပှၤလၢဟ့ၣ်တၢ်ဒိၣ်မးလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသု, ဆိကမိၣ်လၢပကမၤကတၢၢ်က့ၤတၢ်ဂီၤမူထဲအံၤလီၤ. တၢ်ဘျုးလီၤ.